မဆါအံၤ ဖ့ၤဘြူၤအါလါထီၣ် 7 သီ တၢ်ကစီၣ်, တၢ်ကစီၣ်အဆိကတၢၢ် ယိၤတအါကီၢ်စဲၣ် သုးက့ 6 အသုးအတၢ်လီၢ်ကဝီၤ မါယီၤကီၢ်ဆၣ် ကၠၤယၤအသဝီ သုးမီၤစိရိၤအသုးအဖီလာ် ကၠၤယၤဘံၣ်ဘၢအပှၤသုးဖိသ့ၣ်တဖၣ် ဖီၣ်တဃာ်ဝဲဒၣ် တအါပလီၢ်ကလူး သဝီဖိ 127 ဂၤန့ၣ် TNLA အပှၤသုးဖိလဲၤမၤပူၤဖျဲးကွံာ်ဝဲန့ၣ်အိၣ်ပသ့ၣ်ညါဘၣ်န့ၣ်လီၤ. လၢဖ့ၤဘြူၤအါလါထီၣ် 4 သီ ဂီၤခီ 4 နၣ်ရံၣ်ဆၢကတီၢ် ကၠၤယၤဘံၣ်ဘၢအပှၤသုးဖိအသုးတၢ်လီၢ်ကဝီၤကိးညါပူၤ ဖီၣ်တဃာ်ဝဲဒၣ် တအါပလီၢ်ကလူး အသးအိၣ် 8 နံၣ်ဒီးတုၤလၢ 17 နံၣ် အဂၤ 20, အသးအိၣ် 18 နံၣ်ဒီးတုၤလၢ 65 နံၣ် 107 ဂၤ, အကျါအပိာ်ခွါပာ် 112 ဂၤ ဒီးအပိာ်မုၣ် 15 ဂၤ အိၣ်ပသ့ၣ်ညါဘၣ်န့ၣ်လီၤ. တအါကလူးတၢ်ပူၤဖျဲးအသုးမုၢ် TNLA သုးက့ 7 အပှၤသုးဖိအဂၤ 500 လၢဝၤနုာ်ဒုးဝဲဒီး က့ၤထူးထီၣ်မၤပူၤဖျဲးကွံာ်ဝဲ သဝီဒူဖိသဝီဖိသ့ၣ်တဖၣ်န့ၣ် ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ ခးလီၤဒၣ်လၢကျိဖးဒိၣ်အဖျၢၣ် 30 ဒီး အပှၤသုးဖိသ့ၣ်တဖၣ်လၢကၠၤယၤအသဝီကိးညါပူၤ ခးလီၤဒၣ်လၢကျိဖးဒိၣ်ကျိဖိသ့ၣ်တဖၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် လါလီၢ်ကီၢ်ဆၣ် လၢဖ့ၤဘြူၤအါလါထီၣ် 6 သီ ဂီၤခီ အနၣ်ရံၣ် 10 မံးနံး 30 ဆၢကတီၢ် လါလီၢ်ကီၢ်ဆၣ် စၣ်လၢ သဝီကျဲမုၢ်ခိၣ်ဖးဒိၣ်အဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ်ဟဲလီၤအဆၢကတီၢ်န့ၣ် လါလီၢ်ကီၢ်ဆၣ် LPDF ပှၤသုးဖိအတၢ်ယူၤအီၤလၢမ့ၣ်ပိၢ်အိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢတနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် လၢဖ့ၤဘြူၤအါလါထီၣ် 7 သီ မဆါအံၤဂီၤခီ 8 နၣ်ရံၣ်ဆၢကတီၢ် မ့ၢ်ဒဝဲၢ်အကျဲတခီပၤ ဝ့ၢ်ဝဲယဲ ပလဲတၢ်လီၢ်ကဝီၤ သုးမီၤစိရိၤပှၤသုးဖိအပလဲသ့ၣ်တဖၣ် လဲၤထီၣ်ဝဲလၢယငဲအသဝီအကပၤ ကၠီတလီ သီခါဖၠး အဝဲသူၣ်ဖျးတၢ်တၢ်လီၢ်ကဝီၤ ယငဲသဝီဖိ ကိးဖၠိငဲၢ်စီၤဒီး ကိးပၣ်စိၤ အဝဲသ့ၣ်ခံဂၤ ကမၤရှဲပျီဝဲနီၣ် လၢပှၤမၤရှဲပျီနီၣ်အစဲးပၠီဝဲဒၣ်အဆၢကတီၢ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ်ဟဲလီၤ အတၢ်ခးသံကွံာ်အီၤအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢစကဲကီၢ်ဒိၣ် ရှ့ဘိကီၢ်ဆၣ် သုးမီၤစိရိၤအသုးကျိၤသ့ၣ်တဖၣ် လၢဖ့ၤဘြူၤအါလါထီၣ် 6 သီ ဂီၤခီ 8 နၣ်ရံၣ် 15 မံးနံးဆၢကတီၢ် အိၣ်ဝဲလၢတဲသံတီအသဝီဒီး လဲၤထီၣ်ဝဲလၢ ဇံဖၠူၣ်ကိအသဝီကျဲတၢ်လီၢ်တတီၤ PDF ပှၤသုးဖိသ့ၣ်တဖၣ် အတၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိအတၢ်မဲာ်ချံသံကွံာ်နွံဂၤဒီး ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ဒုးတဘျီအံၤ ဗိုလ်ကျားယဲၢ်ရွှေဘို LPDF ပှၤသုးဖိ, ဗိုလ်ကျားပၣ်ကၠံရွှေဘို LPDF ပှၤသုးဖိ, မတထောင်တကောင်ဖွာ ဒီပဲယင်းပှၤသုးဖိ, ရွှေဘိုကီၢ်ဆၣ် အပှၤသုးဖိသ့ၣ်တဖၣ် ဖီၣ်လီၤအစုဒုးဝဲအိၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢစကဲကီၢ်ဒိၣ် ကၣ်ပလူးကီၢ်ဆၣ် လၢဖ့ၤဘြူၤအါလါထီၣ် 6 သီ ဂီၤခီ 6 နၣ်ရံၣ်ဆၢကတီၢ် ကိတီၣ်ဘိအသဝီ သုးမီၤစိရိၤပှၤသုးဖိဟဲအိၣ် အပှၤသုးဖိအဂၤ 70 န့ၣ် ကလဲၤထီၣ်ဝဲလၢကီလ့ကီၢ်ဆၣ်တခီပၤ လဲၤတုၤဝဲလၢကီလ့ကီၢ်ဆၣ်ဒီး ကၣ်ပလူးကီၢ်ဆၣ်အဆၢ ငၢၣ်မွ့ကစၢၢ်အကပၤ PDF ပှၤသုးဖိသ့ၣ်တဖၣ်အတၢ်ခီၣ်တၢ်ဃာ်အဃိ တၢ်ယူၤအီၤလၢမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ် ဘၣ်ဒိဘၣ်ထံးနွံဂၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိလၢဘၣ်ဒိဘၣ်ထံးသ့ၣ်တဖၣ်န့ၣ် က့ၤယီၢ်ဝဲဒၣ်တနီၤဒီးက့ၤတီၣ်ဝဲလၢ ကျီၢ်အလ့ၣ်ဒီးလၢ ကိတီၣ်ဘိ သုးအတၢ်လီၢ်ကဝီၤအကိးညါပူၤ မုၢ်ဃ့ၢ်လီၤ 10 နၣ်ရံၣ်ဆၢကတီၢ်အိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ်လၢကိတီၣ်ဘိအသဝီ မုၢ်ဟဲထီၣ်လၢကီလ့ကီၢ်ဆၣ်လီၢ်ကဝီၤကိးညါပူၤ ဒူဖိသဝီ ဒူသဝီသ့ၣ်တဖၣ်အကိးညါပူၤဒီး ကိတီၣ်ဘိအမုၢ်လီၤနုာ် ဆၣ်ကဆီတခီပၤ သဝီသ့ၣ်တဖၣ်အကိးညါပူၤ တသီန့ၣ် ဟးဆှဲးဒၣ်အိၣ်သၢဘျီပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲကီၢ်ဒိၣ် တၢ်စဲးကီၢ်ဆၣ် တၢ်စဲးအဝ့ၢ် အမုၢ်လီၤနုာ်တခီပၤ သုးမီၤစိရိၤအသုးကျိၤသ့ၣ်တဖၣ် လဲၤတုၤဝဲလၢပ့ၢ်ကိအသဝီကျဲဒ့ဖးတၢ်လီၢ်ကဝီၤ တၢ်စဲး PDF ရွှေဘိုကီၢ်ရ့ၣ် သုးရ့ၣ် 6 သုးရ့ၣ် 7 အပှၤသုးဖိ Phoenix တၢ်စဲးပှၤသုးဖိဒီး သုးရ့ၣ် 25 TPC ပှၤသုးဖိသ့ၣ်တဖၣ် ဖီၣ်လီၤအစုလၢဖ့ၤဘြူၤအါလါထီၣ် 6 သီ ဂီၤခီ 8 နၣ်ရံၣ် မံးနံး 30 ဆၢကတီၢ် ခီၣ်ဝဲအခိၣ်ဒီး ဒုးဝဲတံာ်တာ် 45 မံးနံးဝံၤ သုးမီၤစိရိၤပှၤသုးဖိသံအိၣ် 12 ဂၤပသ့ၣ်ညါဘၣ်န့ၣ်လီၤ. တၢ်ဒုးဝံၤအလီၢ်ခံ ကၣ်ထူမါစၣ်ဘၠါအသဝီကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ်ဟဲအိၣ် မုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်န့ၣ် PDF ပှၤသုးဖိသ့ၣ်တဖၣ် လဲၤခးဝဲလၢကျိဖးဒိၣ်သၢဖျၢၣ်ဒီး ကျိဖးဒိၣ်လီၤတဲာ်လၢသုးမီၤစိရိၤပှၤသုးဖိပာ်တဃာ်ဝဲဒၣ် အဆဲးလဲတၢ်လီၢ်ကဝီၤဟံၣ်ကိးညါပူၤတီတီအဃိ သုးမီၤစိရိၤပှၤသုးဖိသ့ၣ်တဖၣ် ဘၣ်ဒိဘၣ်ထံးအသံအိၣ်န့ၣ်လီၤ. ကၣ်ထူမါစၣ်ဘၠါအသဝီ ဟံၣ်သ့ၣ်တဖၣ်ကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ထီၣ်ဝဲတဖျၢၣ်ဘၣ်တဖျၢၣ် ဒီးဟံးန့ၢ်ဝဲ ဒူဖိသဝီဖိအတၢ်ပီးတၢ်လီလၢဖ့ၤဘြူၤအါလါထီၣ် 6 သီ ဟါခီ 5 နၣ်ရံၣ် 15 မံးနံးဆၢကတီၢ်န့ၣ် MDF တၢ်စဲးတြဲင်ဂၤအပှၤသုးဖိ TPK အပှၤသုး KPK အပှၤသုးဖိ TSR အပှၤသုးဖိဒီး PLA အပှၤသုးဖိသ့ၣ်တဖၣ် လဲၤဒုးဝဲလၢပဒ့သးမ့ၣ်ပိၢ်အဃိ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤ ဘၣ်ဒိဘၣ်ထံးသၢဂၤအိၣ်ပသ့ၣ်ညါဘၣ်န့ၣ်လီၤ. ကၣ်ထူမးစၣ်ပၠါအသဝီကိးညါပူၤ ဟံၣ်လၢအထီသ့ၣ်တဖၣ် လၢတၢ်အဖီခိၣ်ကတၢၢ်သ့ၣ်တဖၣ်န့ၣ် သုးမီၤစိရိၤပှၤသုးဖိသ့ၣ်တဖၣ် လဲၤဟံးန့ၢ်ဝဲတၢ်လီၢ်ဒီး လဲၤခးလီၤဒၣ်လၢကျိဖးဒိၣ် လၢ sniper ဒီးစဲးလဲၣ်သ့ၣ်တဖၣ်အဃိ လီၢ်ကဝီၤကပိာ်ကပၤ ဒူဖိသဝီဖိသ့ၣ်တဖၣ် ဘၣ်ဃ့ၢ်မှံဟးဖျိးအိၣ်လၢ တကလးလၢအဘျဲၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ယၤရီၣ်ကီၢ်ဆၣ် လၢဖ့ၤဘြူၤအါလါထီၣ် 6 သီ သလဲဘၣ်အသဝီဒီး စပဒွ့အသဝီကိးညါပူၤ သုးမီၤစိရိၤအပှၤသုးဖိသ့ၣ်တဖၣ် ဟဲအိၣ်တၢ်လီၢ်ကဝီၤန့ၣ် လီၢ်ကဝီၤ PDF ပှၤသုးဖိသ့ၣ်တဖၣ် လဲၤတ့ၢ်လီၤဝဲမ့ၣ်ပိၢ်လၢ drone သၢစိ မ့ၣ်ပိၢ်ခဲလၢာ်ခဲဆ့ 11 ပျၢၤအိၣ်ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိဘၣ်ဒိဘၣ်ထံးနးနးအိၣ်ဃိးဂၤန့ၣ်လီၤ. တၢ်ဒုးတဘျီအံၤ Media Revolutionary Technical Force MRTF အပှၤသုးဖိ မီၣ်ယၤကီၢ်ရ့ၣ် သုးရ့ၣ် 21 သုးကျိၤ 2 NDRF အပှၤသုးဖိ IBEX အပှၤသုးဖိ သဘ့ၣ်ညိၣ်ပၠါကၠၢ်အပှၤသုးဖိဒီး အယၤဒီး ပကဖ အပှၤသုးဖိဖီၣ်လီၤအစု လဲၤဒုးဝဲဒီး PDF ပှၤသုးဖိတခီပၤအ drone ဘၣ်ဒိဟးဂီၤကွံာ်အိၣ်တဘ့ၣ်ပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢ မကွ့ကီၢ်ဒိၣ် ပၣ်ကီၢ်ဆၣ် လၢဖ့ၤဘြူၤအါလါထီၣ် 7 သီ မုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ် ဖလၣ်ကၣ် ရ့ၣ်နီၣ် ဟီၣ်ခိၣ်လီၢ်ကဝီၤ သုးမီၤစိရိၤပှၤသုးဖိသ့ၣ်တဖၣ် ဟဲက့ၤလီၤတုၤလၢဝီတူ ရ့ၣ်နီၣ်ဟီၣ်ခိၣ်လီၢ်ကဝီၤတၢ်လီၢ်တတီၤန့ၣ် မၠဲၣ်ကီၢ်ဆၣ် ပကဖ အပှၤသုးဖိ စၣ်မနံၤပၠါကၠၢ်အပှၤသုးဖိ အတၢ်ခီဃုာ်သုးဒုးအီၤအဃိ သုးမီၤစိရိၤပှၤသုးဖိသံကွံာ်တဂၤ ဝံၤအလီၢ်ခံ အတၢ်ယူၤအီၤလၢမ့ၣ်ပိၢ်ခံပျဲၢ်အဃိ သုးမီၤစိရိၤပှၤသုးဖိသံအါထီၣ်အဂၤ 10 အိၣ်ပသ့ၣ်ညါဘၣ်န့ၣ်လီၤ. လၢဖ့ၤဘြူၤအါလါထီၣ် 6 သီအနံၤ သုးမီၤစိရိၤပှၤသုးဖိဖီၣ်လီၤအစုသံအိၣ် 32 ဂၤဒီး PDF ပှၤသုးဖိတခီပၤလီၤတၢ်ဒုးလၢကယၤကီၢ်စဲၣ် လွဲၢ်ကီၢ်ကီၢ်ဆၣ်ကိးညါပူၤတဂၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.